အိၣ်ဆူၣ်အိၣ်ချ့ ပှၤဒိကနၣ်ဖိကိးဂၤဒဲး, တနံၤညါအံၤ ကဲဝဲဒၣ်မုၢ်ဆၣ်နံၤ လၢလါ February 16 သီ 2026 မ့ၢ်နီၤ. တနံၤညါဒ်တၢ်ဂ့ၢ်ဒီး ယကတဲပၠးသုဘၣ်ဃးလၢ အဝဲပယီၤအဂ့ၢ်အကျိၤလီၤ. တၢ်တထံၣ်န့ၣ် စိဝ့, တနံၤညါအံၤန့ၣ် အဝဲဒၣ် ပတဲမးလၢ တရူးနံၣ်ထီၣ်သီမးနီၤ, တရူးနံၣ်ထီၣ်သီန့ၣ် ပတဲလဲၤဘၣ်ဖဲလါ February ပူၤအံၤဒီး လၢပယီၤကီၢ်န့ၣ် အမၤဝဲတရူးနံၣ်ထီၣ်သီ, အမၤတရူးနံၣ်ထီၣ်သီဒီး ဖါတံၢ်မ့ၢ်အလဲၤတလဲၤဝဲ လဲၤဝဲဒၣ်လၢဖါတံၢ်စိဝ့, ဖါတံၢ်စိဝ့လဲၤဝဲဒၣ်လၢတရူးနံၣ်ထီၣ်သီဒီး ဒုးအိၣ်ထီၣ်တၢ်ရ့လိာ် ဒီးပယီၤ ဝဲဒၣ်လၢ မီၢ်သီမီၢ်လါသ့ၣ်တဖၣ်မ့ၢ်နီၤ, လၢမ့ၢ်ဒၣ်မၤစံၣ်မ့ၢ်နီၤ, အဝဲပယီၤမီၢ်သီမီၢ်လါ တရူးအမီၢ်သီမီၢ်လါအိၣ်ဝဲဒၣ်လၢပယီၤကီၢ်ပူၤမ့ၢ်နီၤ, အဝဲဒီးမ့ၢ်တၢ်တခါလၢ ပယီၤန့ၣ်မၤဃံးထီၣ်ဝဲတၢ်ရ့လိာ်ဒီးတရူး ခီမီန့ၣ်လၢတၢ်ရ့ကီၢ်ခံဘ့ၣ် လၢအအိၣ်ဘူးလိာ်သးဒီးမၤဝဲတၢ်ရ့လိာ်ဂ့ၤမးမ့ၢ်နီၤ, အဝဲန့ၣ်တခါ ဒီးလၢအဂၤတခါအီၤဒုန့ၣ် အဝဲဘၣ်ဃးလၢကီၢ်ပယီၤ, အဝဲန့ၣ် မ့မ့ၢ်လၢဖါတံၢ်မ့ၢ်အလဲၤအီၤဒုတနံၣ်ညါန့ၣ် အဝဲလဲၤဝဲဒၣ်လၢတရူးနံၣ်ထီၣ်သီတချုးဘၣ်, ဒီးခီဖျိလၢအဝဲတချုးဘၣ်အဃိန့ၣ် ဖါတံၢ်မ့ၢ်အလဲၤန့ၣ် အဝဲ ဖါတံၢ်မ့ၢ်အလဲၤအီၤဒုန့ၣ် အဝဲလဲၤဝဲဒၣ်လၢ ကဆ့ကီၢ်တပၤ, လဲၤဝဲလၢကဆ့ကီၢ်ဖဲန့ၣ် ဒီးလဲၤထံၣ်လိာ်သးဒီး ပှၤကဆ့ဖိသ့ၣ်တဖၣ်မ့ၢ်ဂ့ၤ ကလုာ်ဖဲန့ၣ်တဖၣ်မ့ၢ်နီၤ, အဝဲဒၣ်လဲၤထံၣ်လိာ်သးဖဲန့ၣ်လီၤဒီးလၢကတဲသကိးတၢ်ခါဆူညါ, ဒီးခဲခဲအီၤဒုဒီး အဝဲခီမီန့ၣ် အဲၣ်ဒိးတဲဝဲဒၣ်လၢ ခီမီန့ၣ် ဖါတံၢ်မ့ၢ်အလဲၤတဲဝဲဒၣ်လၢပကဘၣ်တြီဆၢသကိး ပှၤဖီၣ်တၢ်စုကဝဲၤသ့ၣ်တဖၣ်မ့ၢ်နီၤ, အဝဲန့ၣ်ကွဲးလီၤဝဲဒၣ် အီၤတဲဝဲဒၣ် preferred armed groups မ့ၢ်နီၤ, ဘၣ်တြီဆၢသကိးပှၤဖီၣ်တၢ်စုကဝဲၤသ့ၣ်တဖၣ် လၢ ဒ်သိးလၢအကမၤဟးဂီၤဝဲဒၣ်ပတၢ်မုာ်တၢ်ခုၣ်ဝဲမ့ၢ်နီၤ, အဃိန့ၣ် ဖါတံၢ်မ့ၢ်အလဲၤအီၤန့ၣ် ကဲဝဲကိးဝဲဒၣ် acting president န့ၣ် ကဲဝဲဒၣ်ကီၢ်ခိၣ်ပတြီၤ, ဒီးကဲစ့ၢ်ကီးဝဲဒၣ်ပှၤမၤတၢ်မုာ်တၢ်ခုၣ် အကရူၢ်, ကမၤတၢ်ခုၣ်ဝဲ အကရူၢ်န့ၣ် ပၢၤလီၢ်ဆ့ၣ်နီၤယံၤမး ဖါတံၢ်မ့ၢ်အလဲၤ, ဒီးလၢတၢ်လဲၤဖီခိၣ်အံၤဒု အါတက့ၢ်တဲဝဲလၢ ခါဝဲခါဆူညါဒုဒီး ကဘၣ်တဲသကိးမးဒီး တဲဝဲဒၣ်လၢတၢ်မုာ်တၢ်ခုၣ်န့ၣ် ပကဘၣ်မၤဃံးထီၣ် ပကဘၣ်မၤကျၢၤထီၣ်မးနီၤ, လၢ အဝဲအတၢ်ဂ့ၢ်န့ၣ် အဝဲလဲၤဝဲဒၣ်န့ၣ်မးဒီး အဝဲတကွဲးတဖးထီပၠီၣ်မးနီၤ, အဝဲတဲဘၣ်ဃးလၢ ဖါတံၢ်မ့ၢ်အလဲၤတၢ်ဂ့ၢ်တၢ်ကျိၤမးနီၤ, အဝဲလဲၤထံၣ်လိာ်သးဒီးကလုာ်လၢအိၣ်လၢတၢ်ဖီခိၣ်လၢကဆ့ကီၢ်သ့ၣ်တဖၣ်န့ၣ်, ဒီးလဲၤဟ့ၣ်ဂံၢ်ဘါဝဲဒၣ်မးနီၤလၢ အဝဲန့ၣ်တခါမးနီၤ, ဒီးလၢအဂၤတခါအီၤဒုန့ၣ် East Timor, East Timor န့ၣ် အကီၢ်န့ၢ်တယံာ်ဒံးဘၣ်, အကီၢ်ဒုန့ၢ်ပတဲလၢအကီၢ်န့ၢ်တယံာ်ဒံးဘၣ်ဒီး ပှၤပီတူၢ်လိာ်လၢ အဝဲ Asia အကရၢဖိ အဝဲဒၣ် Southeast Asia အကရၢဖိဖဲမဟါတဟါအံၤလီၤ. ဒီးအဝဲဆဲးဒူဆဲးကိးထီၣ်သးလံ, ဒီးဆဲးဒူဆဲးကိးသးဒ်လဲၣ်န့ၣ် ဆ့တဒူၣ်န့ၣ် အဝဲလဲၤတီၣ်ထီၣ်ဝဲဒၣ် အဝဲလဲၤတီၣ်ထီၣ်ဝဲဒၣ် ပယီၤလၢ အဝဲ East Timor အိၣ် East Timor တနံၣ်ညါဒီး အဝဲ အလီၤမူဒါဒီး အလီၤမူဒါဒီး အဝဲကဲဘၣ်ကဲဝဲဒၣ် human right, Asia human right ပှၤမၤ တဲလဲၣ်ပှၤဟံးမူဟံးဒါသ့ၣ်နီၤဒီး ဆ့န့ၣ် လဲၤတီၣ်ထီၣ်ဝဲဒၣ်လၢ အဝဲဒၣ်လဲၤတီၣ်ထီၣ်ဝဲဒၣ်ဒီး လၢ Vietnam ကတိၤလၢ East Timor န့ၣ် ဟံးန့ၢ်ဝဲဒၣ်, ဒီး East Timor ဟံးန့ၢ်ဝဲဒၣ်တၢ်ဂ့ၢ်ဒီး ဖျါလၢခံဝဲဒၣ်ပယီၤရ့ ဘၣ်ဃးလၢပယီၤ ဟံးတၢ်စိတၢ်ကမီၤမ့ၢ်ဂ့ၤ ပယီၤသုးဟံးတၢ်စိတၢ်ကမီၤမ့ၢ်ဂ့ၤ ဘၣ်ဃးလၢပယီၤသုး ပတဲလဲၣ် ကွံာ်လီၤဖိအမၤသံမၤဝီတၢ်သ့ၣ်တဖၣ် ခံန့ၢ်ဝဲခဲလၢာ်မး, ဒီးလၢတၢ်ဂ့ၢ်ဝဲန့ၣ်အဃိန့ၣ်ဒီး ပယီၤဒုးပှၢ်, ဒီးလၢမဟါတနံၣ်န့ၣ် စးထီၣ်တၢ်ဂ့ၢ်န့ၣ် ပှၤတီၣ်ထီၣ်ဖးယံာ်လံ လၢမဟါမုၢ်လၢမဟါတနံၣ်လံ, ပှၤတီၣ်ထီၣ်ဒီးပယီၤန့ၣ် ကိးထံၣ်ဝဲဒၣ် East Timor အမီၢ်သီမီၢ်လါလၢဝ့ၢ်တကူၣ်ပူၤန့ၣ် တခီမီတၢ်ဂ့ၢ်ယဲၢ်ကြၢးမၤလိာ်သးမးမး တဲပှဲၤန့ၣ် ပမ့ၢ်တဲလၢအဖုၣ်န့ၣ်ဒီး East Timor တကနၣ်ဘၣ်ဒီး တနံၣ်ညါဒီး East Timor ခီမီန့ၣ် တၢ်ဂ့ၢ်တၢ်ကျိၤန့ၣ် ဟံးထီၣ်ဝဲဒၣ်ဒီး ကစဲးလဲၤဝဲဆူမဲာ်ညါဒီး ပယီၤဒုးန့ၣ် နီၣ်ဟးထီၣ်ဝဲဒၣ် East Timor ခီမီန့ၣ် ပတဲလၢအမီၢ်သီမီၢ်လါလၢအိၣ်လၢဝ့ၢ်တကူၣ်ပူၤသ့ၣ်တဖၣ်န့ၣ်မးနီၤ, လၢကဘၣ်ဟးထီၣ်ဝဲဒၣ်မးနီၤ. အဃိန့ၣ်ဒီး ခဲခဲအံၤဒ်န့ၣ် ပတဲဒီးလၢ ကီၢ်ပယီၤတၢ်အိၣ်သးန့ၣ် အဖးကီညါမးလၢနကလဲၤဘှီတဂၤဂၤန့ၣ် မ့ၢ်ဝဲလဲၣ်, ပယီၤန့ၣ် လီၢ်ခံအိၣ်ဒီးတရူးဒီး Russia အဃိန့ၣ် နကလဲၤဘှီန့ၣ် တမ့ၢ်တၢ်လၢအညီဘၣ်. ဒီးပမ့ၢ်ကွၢ်အသိးလၢကီၢ် East Timor န့ၣ် ကီၢ်ဆံးဆံးဖိတဘ့ၣ်အိၣ်လၢပီၣ်လဲၣ်ပူၤတၢ်လီၢ်အဃိန့ၣ် လၢပယီၤအဂီၢ်န့ၣ် တကဲတၢ်ကီတၢ်ခဲနီတမံၤယ့ၢ်ဘၣ်. ဒီးအဂၤတမံၤဟီဒ်န့ၣ် East Timor န့ၣ် အကီၢ်တအိၣ်ဘူးဒီးပယီၤကီၢ်, နလဲၤဟံးန့ၢ် နလဲၤတီၣ်ထီၣ်ပယီၤတၢ်ဂ့ၢ် နတီၣ်နာ်က့ၤတၢ်လီၤဆီတအိၣ်ဘၣ်မး ယတဲ, မ့ၢ်ဝဲ Gambia တဘ့ၣ်န့ၣ် အိၣ်လၢ Africa န့ၣ်တဘူးဘၣ်. ပှၤလၢဝဲန့ၣ်လၢ Rohingya တၢ်ဂ့ၢ် လဲၤတီၣ်ထီၣ်ဝဲဒၣ်. ဒီးခဲခဲန့ၣ် ပှၤလၢ ပမ့ၢ်တဲတၢ်ကတိၤလၢဘၣ်ဃးလၢ human right သ့ၣ်တဖၣ်န့ၣ် ပှၤလၢ အဂုာ်ကျဲးစၢးမၤဝဲ human right မ့ၢ်ဂ့ၤ ဟးလူၤတဲ human right မ့ၢ်ဂ့ၤ ပှၤလၢကၠီၣ်ကဖီထီၣ်ဝဲဒၣ် human right ရဲၣ်ရဲၣ်သ့ၣ်တဖၣ်န့ၣ် အါတက့ၢ်လၢ အမဲရကၤလီၤ. ဒီးခဲခဲ ပမ့ၢ်ကွၢ်လၢအမဲရကၤကီၢ်ခိၣ်ထးဂၤတဂၤဟီဒ်န့ၣ် တၢ်သ့ၣ်တဖၣ်န့ၣ် အတကနၣ်ဃုာ်ဝဲအါဘၣ်မ့ၢ်နီၤ. အဃိန့ၣ်ဒီး ပယီၤကီၢ်န့ၣ် နကလဲၤဘှီဒီး တမ့ၢ်တၢ်လၢညီကၣ်က့ၣ်ဘၣ်မ့ၢ် ယအဲၣ်ဒိးတဲန့ၣ် အခီပညီဒီး အဝဲန့ၣ်မ့ၢ်တၢ်တခါလၢ အဝဲဟးထီၣ်အဝဲဒၣ်မ့ၢ်နီၤ. အဃိန့ၣ်ဒီး ပကဘၣ်ခိးကွၢ်ဒီးလၢ ပယီၤပဒိၣ်မ့ၢ်ဟးထီၣ်ကဲကီၢ်မ့ၢ်နီၤ. တယံာ်ဘၣ်ဒ်ဒီး ယဆိကမိၣ်လါအ့ဖြ့ၣ်န့ၣ် ပယီၤပဒိၣ်ဟးထီၣ် ဒီး ပယီၤပဒိၣ်လါအ့ဖြ့ၣ် ပဒိၣ်မ့ၢ်ကဲထီၣ်သး ပယီၤပဒိၣ်သူၣ်ထီၣ်သးမ့ၢ်ကဲထီၣ်လီၤဒီး တၢ်ထံရူၢ်ကီၢ်သဲးမ့ၢ်သးကဆီလၢတပူၤညါမ့ၢ် ပယီၤကီၢ်န့ၣ် မ့ၢ်ကဲထီၣ်ပြဲလၢာ်မ့ၢ်နီၤ. ဒီးလၢပှၤထီဒါပယီၤမ့ၢ်သ့ၣ်တဖၣ်မ့ၢ်ဂ့ၤဒီး ယဆိကမိၣ်န့ၣ် ကဘၣ်လၢ 2028 29 ဧါလၢန့ၣ်ဒုး အဝဲန့ၣ်ဒုး ဆိကမိၣ်န့ၣ် ပယီၤတဖၣ်သ့ၣ်ကကိးကဒါတၢ်မုာ်တၢ်ခုၣ်ကဒီးတဘီဒီးဖဲန့ၣ် ခီမီကကိးထံၣ်လိာ်သးပှၤလၢအထီဒါအီၤသ့ၣ်တဖၣ်မ့ၢ်နီၤ. အဝဲဒၣ်ခဲခဲအံၤဒီး အပဒိၣ်တအိၣ်ဒံးဘၣ်အဃိန့ၣ်ဒီး တၢ်ဂ့ၢ်ကီတခါလၢအပဒိၣ် ခီဖျိလၢအပဒိၣ်တအိၣ်ဘၣ်အဃိန့ၣ်ဒီး အဝဲမ့ၢ်ကိးနၤဒီးပှၤတက့ၢ်ဘၣ်န့ၣ် အသ့ၣ်ညါဝဲလီၤ ပယီၤန့ၣ် သ့ၣ်ညါဝဲနာ်က့အီၤဒုးဒီး ဘၣ်ဆၣ်သနာ်က့ဒီး တုၤလၢအပဒိၣ်မ့ၢ်အိၣ်လံတဘျီ တဲမးလၢအပဒိၣ်မ့ၢ်အိၣ်လံတဘျီဒီး တၢ်ဂ့ၢ်ကီတအိၣ်လၢၤဘၣ်မး. အပဒိၣ်မ့ၢ်အိၣ်လံတဘျီဒီး ဖါတံၢ်ဖါတံၢ်မ့ၢ်အီၤလဲၤအိၣ်လၢတၢ်လီၢ်ခံအတၢ်မဲာ်ညါဒီး ပတဲတဘၣ်ဘၣ်. ဒီးအဝဲမ့ၢ်ကိးထံၣ်ဝဲနာ်က့န့ၣ် အဘၣ်သ့ၣ်န့ၣ် ယဆိကမိၣ်လၢပှၤကလဲၤမးနီၤ. အဝဲန့ၣ်မ့ၢ်ဘၣ်ဃးလၢပယီၤကီၢ်တၢ်ဂ့ၢ်မး တနံၤညါဒီး တဲပၠးန့ၢ်သုတဒိၣ်တဆံးလီၤ ဘၣ်ဃးလၢပယီၤကီၢ်တၢ်ဂ့ၢ် ဖါတံၢ်မ့ၢ်အီၤလဲၤဒီး ပှၤတဲအီၤမျိုးမျိုး တၢ်န့ၣ်လီၤ တၢ်လၢပှၤမ့ၢ်တစဲးဘၣ်တဂၤဂၤန့ၣ် ပှၤတဲအီၤဒ်န့ၣ် ပှၤတဲအီၤလၢပှၤဘၣ်သးပှၤတဲလၢပှၤကနၣ်မုာ်လီၤမး နာ်က့အီၤန့ၣ် နမ့ၢ်ကွၢ်က့ၤလၢ တၢ်ဂ့ၢ်နီၢ်ကီၢ်စၢ်အီၤဒ်န့ၣ် တၢ်ပှၤလၢအိၣ်ဒီးပှၤထံပှၤကီၢ်သ့ၣ်တဖၣ်အီၤဒ်န့ၣ် အမၤတၢ်လၢအဂ့ၤကတၢၢ်လီၤမး. အဃိန့ၣ် ဒီးအဝဲန့ၣ်တနံၤအံၤန့ၣ် အဝဲဒၣ်အဂၤတမံၤအံၤန့ၣ် ပယီၤန့ၣ် အါတက့ၢ်လၢ မ့ၢ်ဘၣ်လၢနံၤဒိၣ်နံၤထီတၢ်သဘျ့မုၢ်နံၤမ့ၢ်ဂ့ၤ နံၣ်ထီၣ်သီမ့ၢ်ဂ့ၤ ကိးဝဲဒၣ်လၢ Union Day မ့ၢ်ဂ့ၤန့ၣ် တၢ်သ့ၣ်တဖၣ်န့ၣ် ပျၢ်လီၤဝဲပှၤဆူးဖိသ့ၣ်တဖၣ်မးနီၤ. ဒီးယဆိကမိၣ်န့ၣ် ခါဆူညါန့ၣ်ဒုး အက မ့ၢ်တုၤဝဲကီၢ်ဒုးဒီး အဝဲကပျၢ်လီၤဒီးပှၤဆူးဖိဒီဒူၣ်လီၤမးနီၤ. အဃိန့ၣ် ပယီၤကီၢ်န့ၣ် ပှၤဆူးဖိဒီဒူၣ်ညါမး အိၣ်လၢ 30000 40000 ညါအဃိန့ၣ်ဒီး ကဘၣ်ပျၢ်လီၤစှၤဝဲ ပာ်ဃာ်ဝဲယံာ်ယံာ်ဒီး လုၢ်အီၣ်ဝဲတကဲယံာ်ဘၣ် ဆိကမိၣ်တၢ်န့ၣ်. အဃိန့ၣ်ဒီး အဝဲန့ၣ်မ့ၢ်တၢ်တခါလၢပယီၤကီၢ် အဝဲန့ၣ်တၢ်အိၣ်သးမးနီၤ. အဝဲတနံၤညါဒုးတဲန့ၢ်သုဘၣ်ဃးလၢပယီၤတၢ်ဂ့ၢ်တၢ်ကျိၤဧါ. လၢခံတဘျီန့ၣ် ကတဲန့ၢ်က့ၤသုလၢပှၤကညီတၢ်ဂ့ၢ်တၢ်ကျိၤမးနီၤ. အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ ပှၤဒိကနၣ်တၢ်ဖိ